ဒီးမ့တမ့ၢ်နတၢ်, ယဝဲလီၤန့ၣ်, အနီၢ်ဂၤတၢ်ဘၣ်, ယထံၣ်အီၤန့ၣ်, ကွၢ်လံ ညၣ်ဖိခါန့ၣ်ပသ့လီၤ, တဟဲလီၤခဲလီၤ, အန့ၣ်ညၣ်ဖိလဲၣ်လဲၣ်လီၤ, ယတၢ်ခွးဒီးယဒီးသုမၤညၣ်ဖိတဟဲလၢမုၢ်ဂီၤက့ၤနၤ, ကွၢ်လံ, တၢ်ခွး, ဒီးမုၢ်ဆါက့ၤယဟဲတထံၣ်မၤသုနီၤ, ဒီးသုဟဲ, အီ ခီညၣ်လီၤသ့, ယဲ, ဒီးမ့ၢ်နတၢ်တဝးလၢတၢ်ဖုကိၣ်ဒီး, နကွၢ်ယဲညၣ်ဖိခဲ, ဒီးမ့ၢ်နက့ၤလဲၤဃိညၣ်ဖိမ့ၢ်တထံၣ်, ဒီးဘီသူဝဲပသ့ညၣ်ဖိမ့ၢ်နကွၢ်သ့, ဘီဝံက့ၤလီၤလၢထဲကူၣ်လၢ နဆါတံၢ်ဃာ်ခံပူၤန့ၣ်, ညၣ်ဖိကအယပယ, ကွၢ်လံ, အီ ဒီးပသ့ၣ်ညါမးန့ၣ် တၢ်ခွးစၢ်ကွၢ်, ပှၤကျါမၤအီၣ်, တဲကွၢ်, နသ့ၣ်ညါဖိခါန့ၣ်ပသ့ၣ်ဘၣ်, နတၢ်ဘျါန့ၣ်, မ့ၢ်နဘျါဘၣ်ညၣ်ဖိ, ယလၢနဂၤနာ်က့ အတၢ်ကနီကရူၢ်တၢ်ကွၢ်တၢ်န့ၣ်ပသ့ၣ်, ဒီးမ့ၢ်နံၤကခီပလဲၤပတၢ်န့ၣ် မ့ၢ်တန့ၢ်အီၤ ခီသ့ၣ်ညါဖိန့ၣ်ပသ့ၣ်နီၤ, တၢ်လၢဆၣ်ကွၢ်လီၤလံန့ၣ်, ကွၢ်လံ, ယဲဒၣ်တၢ်ဖျဲးအံၤ ဖဲယသုးဖိအခိၣ်ဖျီသ့, ကမတၤန့ၣ် ပှၤသံကျါခိၣ်ဖျီ, ယဒ်ညၣ်ဖိန့ၣ်ပသ့ၣ်နီၤ ယညၣ်ဖိလၢတဘူၣ် ညၣ်ဖိညၣ်ဖိ, ယကွၢ်လံ ယဟဲဖီၣ်ဟဲဖီၣ်လၢခံဘိမး နတၢ်ပ့ၤလီၤအံၤန့ၣ်, တၢ်ပ့ၤလီၤအံၤခံဘိသၢဘိညါအံၤသၢဘိန့ၣ်, အကဟဲထီၣ်ဘၣ်အဂီၢ်န့ၣ် ကီကီခဲခဲ ပ့ၤထီၣ်အံၤခဲ, ကွၢ်ပျီပသ့လီၤ, ယဘၣ်တၢ်ပံတန့ၢ်ဖိကျါတဲအယီၢ်ယီၢ်ဒ်လဲၣ်, ကဘီတဒီးဖိကျါ, ဒီးအခီၣ်န့ၣ် အခီၣ်န့ၣ်ညၣ်ဖိလီၤန့ၣ်, ဒီးမ့ၢ်နံၤကခီယလဲၤဂၤဘၣ်လၢညၣ်တလီၤန့ၣ်, ပျီပသ့ကွၢ်, အဘၣ်သုအိၣ်စးဖုထီၣ်ဖဲနၤ လၢပလီၢ်ပာ်တထ့ကဘၣ်ဟး, လၢဟီၣ်ခိၣ်ဂီၤ, ဒီးဖးအံၤကၠံဖဲက့ၤလၢဟီၣ်ခိၣ်ဂီၤခဲလၢာ်, ဘၣ်သုအိၣ်လၢဟီၣ်ခိၣ်ဂီၤသုဟဲပသ့လံ ဘၣ်နီၢ်ဂၤနာ်က့အိၣ်လၢဟီၣ်ခိၣ်ဂီၤလၢ်, တအဲၣ်ဧၢ, အအံၤန့ၣ်လၢဟီၣ်ခိၣ်ဂီၤနီၤ ဟဲဖးအံၤကၠံညါအံၤ, ဒီးနတၢ်နထၢထီၣ်တလၢာ်ဒံးဘၣ်အဝဲ, နတၢ်အိၣ်ဒံး, ပှၤလၢအညၣ်ဖိခါအံၤ, ပျီပသ့နီၤအံၤ, လၢပှၤကွၢ်နကွၢ်တၢ်န့ၣ်ဒီထၢလီၤ, စီၤဒီထၢလီၤ, အအိၣ်ဖးဒိၣ်တဘိ ဖးဒိၣ်တဘိခံဘိအံၤ မၤတရူးလၢ, ဘၣ်အံၤပှၤကညီလဲၤလဲၤလီၤ ဟဲမၤတၢ်ဂၤအံၤ, ပယိၤဟဲလီၤ, ပယိၤဟဲလီၤ, ကွၢ်သဒီးဖိဂၤန့ၣ် မၤလဲၤတခွဲအီၤကွၢ်, ယဘၣ်ထံၣ်ဒ်န့ၣ်အတအီၣ်ဘၣ်ဝဲဘၣ် နဲဘၣ်ဝဲကွၢ်, နကွၢ်ယအဝဲၤတဂၤတၢ်န့ၣ်ပသ့, ယညၣ်ဖိတဘ့ၣ်, နကွၢ်ညၣ်ဖိဂၤ, ယနမၤက့ၤမၤညၣ်အံၤနီၤ နတၢ်လၢစးပသ့ မ့ၢ်နက့ၤလဲၤကီး, ကိးဝဲဒုးဘၣ်လၢအလဲၤမၤတၢ်, မၤဝဲန့ၣ်ထဲဖးဒိၣ်, အဆံးန့ၣ်ကၢ, အီသ့ၣ်ညါဂၤန့ၣ် အကဆှဲကဆှီပသ့, ယအ့ကွၢ်လၢနဂၤန့ၣ် တၢ်န့ၣ်ပသ့နီၤတဲ, လၢန့ၣ်န့ၣ် ပတၢ်ကွၢ်ဒီးဟုလီၤပှီၢ်, တအဲၣ်ရံၣ်, တအဲၣ်ရံၣ်န့ၣ် ပှၤကိးလၢတအဲၣ် ယဒီးပျီပသ့လီၤ, အန့ၣ်ကိၢ်ဖျါလီၤကျိနီၤ, ခီန့ၣ်တဲဘၣ်ဒီးလၢညၣ်လီၤန့ၣ်, ယဒၢကွၢ်လၢတၢ်ဂၤန့ၣ်, ဘျၢမးဘျၢလီၤဒၣ်လီၤ, ယဟဲက့ၤထီၣ်လံ ဟဲက့ၤထီၣ်လံ, ဒီး နကွၢ်မၤလီၤဒၣ်အလီၢ်, ဒီးနခါ, အတုၤဟဲလၢမုၢ်ဆါကၢၢ်မ့ၢ်မ့ၢ်ကၢၢ်လီၤ, တနၣ်ရံၣ်, ဒီးနတၢ်န့ၣ်ဒံးလီၤဒီး မၤဟီပတၢ်ကွၢ်ဒံး, ပမ့ၢ်နီတမံၤမး, တၢ်န့ၣ်ပသ့ တၢ်ကကွံာ်ဒံးတတီၤန့ၣ်, အသုဘၣ်က့ၤလၢဟီၣ်ခိၣ်ဂီၤညါ, သုဘၣ်က့ၤလၢဟီၣ်ခိၣ်ဂီၤ, နနၤလၢပနၢ်ဝါပျီ, တဂၤန့ၣ်တပူၤလီၤနီၤ, လၢနထံၣ်အတဲသးအိၣ်လၢဟီၣ်ခိၣ်ဂီၤ, တၢ်လၢပနၢ်ဝါပျီဒီး, တအဲၣ်ဟဲထၢၣ်လီၤစၢၤမး, ဘၣ်နီၢ်ဂၤလၢပနၤဝါပျီလၢ်, အီ သုဟဲသုခီၣ်ဒ့နၤ, ယဒီကွံာ်ဒၣ်ဒ် တၢ်န့ၣ်ဒ်လီၤဒီး, ဒီးတၢ်န့ၣ်, တၢ်ကွၢ်ဒီးအသီတဘျီ တၢ်ကွၢ်ဒီးအသီတဘျီ, ကွၢ်လၢန့ၣ်ကျါနာ်က့အတၢ် ကွၢ်လဲၣ် တဲလၢန့ၣ်ဂၤလဲၣ်, လၢနတၢ်စဲထီၣ်ပတုလၢအပ့ၤပီၤကပၤခါမးတပံၤထီၣ်ဝဲနီၤ, ပံၤထီၣ်လီၤလၢအခၢၣ်သးခါလီၤ. လၢဖဲလဲၣ်ဘ့ၣ်လီၤ. အန့ၣ်ကျါပှၤကညီလီၤ. ပယီၤကၠိပစံနီၤ ပှၤကညီပယီၤ. နၤယီၤဘၣ်လီၤန့ၣ်, တမ့ၢ်အခီၣ်ညၣ်လီၤမ့ၢ်ဃ့ဧါသု. အီ ဒ်န့ၣ်, တၢ်ကွၢ်သး, ဒ်န့ၣ်ကွၢ်, ထံၣ်ဒီးညၣ်လဲၤလီၤဝါဝါဝါလံန့ၣ်, ဘျဲၣ်ထီၣ်မး ဘျဲၣ်ထီၣ်လီၤလၢအပူၤဖျၢၣ်လီၤ. နကွၢ်အံၤ, လဲၤထီၣ်လီၤတနံၤလီၤန့ၣ်, ယတံၢ်အန့ၣ်တၢ်ပျီဘၣ်အီၤ. တၢ်ပျီလီၤထဲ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 . ဘီသုတၢ်မၤတသံဒံး သုတၢ်လၢစးလီၤခဲလၢာ်လီၤ. ဘီနမၤက့ၤတီလီၤနခိၣ်န့ၣ်. အတနၤနၤ နဟဲလီၤမုၢ်ကီၢ်ခဲအံၤအဃိသတးဒီး, နၤန့ၣ်, ဘီနကွၢ်တၢ် အယၤဝဲ အီ မုၢ်ကီၢ်ကုတဒုဃီအံၤ ပှၤလူလီၤဖဲန့ၣ်နီၤ. ဘၣ်တၢ်အိၣ်တ့ၢ်, ကွၢ်လံ, တၢ်အိၣ်လံ, နတၢ်ဟဲပ့ၤ နတၢ်က့ၤစံၣ်လီၤတုၤလံန့ၣ်လံ, ဘၣ်မၤထဲခီ, ကွၢ်, အထဲထီၣ်ကဲတချုးဘၣ်. ကွၢ်လံ ပမၤ ညၣ်ဃုာ်ဝဲသ့ၣ်, အက့ အအိၣ်လီၤဖဲခါ အက့ၤဝၤထီၣ်လီၤခဲန့ၣ်လီၤ. ကွၢ်လံနဂၤ, လံနဂၤအကၠီၣ်ဘ့ၣ်န့ၣ် တၢ်ကပီၤလံလါလံလါ ပတၢ်နကွၢ်စါတၢ်န့ၣ်ဒီပူၤလီၤ. အိၣ်သးဂဲၤကမံလီၤနီၤ. အနီၣ်ဘှံးန့ၣ်, တၢ်အံၤ ပျီပသ့နီၤ. ကွၢ်လံန့ၣ် မ့ၢ်သ့ၣ်ညါခါနၤယီၤဘၣ်လီၤ. တုၤဝဲသူၣ်ဖးကျါမ့ၢ်သ့ၣ်ညါလဲၤတခီဃီန့ၣ် အတၢ်ကဘၣ်န့ၢ်ဝဲနီၤ. တသ့ၣ်ညါဘၣ်အဃိသတး, ဒီးလၢနကျါအိၣ်ပသ့လၢအဖှဲလဲၣ်ဒီး, ဒ်တဲနၤတၢ်ပ့ၤထီၣ်ပသ့လၢပှဲၤတၢ်ကိးခါန့ၣ်, နကွၢ်ဘျၢထီၣ်လီၤဒီး ပူဂၤဒီးန့ၣ်ပသ့လီၤထံ, အဟဲလီၤနီၢ်ဆူလီၤခဲလီၤ ညၣ်ထီၣ်တဲအခီၣ်ညၣ်လီၤထံဒိၣ်လီၤဘၣ်ညၣ်လီၤ, မၤန့ၢ်ကဲခီပလဲၤ, အမၤဝဲ, အမၤလီၤတဂိာ်ဘၣ်တၢ်န့ၣ် လီၢ်ခံဘၣ်တၢ်ကန့ၢ်လၢအဘ့ၣ်တဆ့ အမၤမးတမံၤလၢ, အန့ၣ်ဃုလီၤဒၣ်လံာ်ဘီဖိနီၤ, မၤဝဲမးတမံၤကီ လဲၤဝဲလဲၤဃုာ်လီၤ အတၢ်န့ၣ်ကဘၣ်တပီၢ်ဒီး, လီၤလီၢ်ခံဘၣ်မၤဒီးအတၢ်တဘီ အတၢ်ကန့ၢ်အဘ့ၣ်တဆံဘၣ် တၢ်မၤတမုာ်လၢၤဘၣ်, မၤဝဲဒၣ်လွံၢ်ဘီလီၤ နသ့ၣ်ညါ, ဝဲဒံးဘၣ်န့ၣ်, ဘီ, အန့ၣ်, ဘီ, အန့ၣ်တဲတၢ်မၤမးတမုာ်လၢၤ ဘီဟဲက့ၤလီၤလၢ, မၤဝဲဒၣ်လွံၢ်ဘီဖိတၢ်, အယဲၢ်ပျီၤ, နဆါဝါနီၤ နမၤက့ၤမၤညၣ် နမၤအီၣ်ညၣ်စံးဘၢလီၤ နကးအီၤ, အတၢ်နုာ်လီၤထဲလၢ မ့ၢ်ကညးဒိလၢၤ ထံလီၤ ထံလီၤဝဲညါဟဲထီၣ်ဒီး ညါဟဲက့ၤလီၤ ဝဲယံၤ အတဲဘၣ်တဲမ့ၢ်လဲၣ်လၢ အလဲၤတဒီးဟဲန့ၣ် မ့ၢ်အါန့ၣ်နီၤ တဒီးနၤတၢ်အိၣ်ဖုလံ တဲ အဟံၣ်ဒိၣ်မးဒိၣ်န့ၣ် ကပူၤယါနၤ အလၢတဲတီၤန့ၣ်ဘိဒိၣ်ကတံၢ်န့ၣ် ကွၢ်လၢတဒီးဟီ တၢ်ထၢယဲၢ်န့ၣ် တၢ်မၤလီၤတဂၤ အမၤလီၤတဂၤဘၣ်ပကထၢယဲၢ်မ့ၢ်ဂ့ၤနီၤ ကဘၣ်ဝဲဒီး ဝဲညါအံၤ အန့ၣ်အမုၣ်ခွါဂၤတၢ်န့ၣ်ပတ့ၢ် အမုၣ်ခွါဂၤန့ၣ် တၢ်န့ၣ်ပတၢ် ကွၢ်လံ ပမ့ၢ်ကၠီဒီးကၠီမီကတခိၣ် တၢ်ဂ့ၤတလံတလံကၠီဒီး ဆိကမိၣ်တၢ်ထံလၢပယီၤလီၤ ပဟဲလီၤမး ဟဲလီၤတမံၤဘၣ် ဟဲ တၢ်ဘျါနီၤ. ယဘၣ်သုတၢ်ကဲန့ၣ်, ယကျါ, ပှၤကညီန့ၣ်, ဒီးသုဝံပသ့ၣ်ညါတဂၤတဝံဘၣ်သုတၢ်ကဲလီၤ. ကစၢ်မုၢ်ကထီၣ်ပံဒုခီအံၤပှဲၤလီၤဘၣ်လွံၢ်လီၤဒီး လွံၢ်မုၢ်ကထီၣ်ပှဲၤလီၤ. အတဲတီၢ်ဘိန့ၣ် ဆိကမိၣ်တၢ်လၢအသံဒီးဟဲခဲခါဝဲတကဲ ကွၢ်လီၤလၢတၢ်ဂၤဘၣ်တၢ်န့ၣ် ညါန့ၣ်နတၢ်မၤဒီးတၢ်နဂၤ, နတၢ်မၤဒီးလီခီနတဘျုးထီၣ်လီခီ, ကွၢ်လဲၤတၢ်ဂၤဒၣ်လၢဖိတၢ်လိအမုၢ်ဂၤ, မ့ၢ်, အညါနမ့ၢ်ဖိတၢ်လိအမုၢ်ဂၤ, အဃိသတးန့ၣ် ကွၢ်နၤတၢ်ဂၤဖိတၢ်လိအမုၢ်ဂၤ ဘီခဲနိၣ်လၢတလီၤ, ကိးနံၤနၤ, ယဒီးပျီပသ့, ယကွၢ်လံ တၢ်တၢ်ဘၣ်ရီစါရီတၢ်မုၢ်လၢကၠီၣ်ဖူဘၣ်တၢ်, တၢ်လဲၤစၢ်နီၤခွါစၢ်နီၤ မ့ၢ်အိၣ်ခွါယါခဲန့ၣ်နီၤ, အဒ်နီၤအံၤ, ထံလံဝဲ, တၢ်ဂၤနကၠီၣ်ဘံၣ်တၢ်ကလီၤတ့ၢ်, တၢ်ကလီၤထွံကလီၤထွံကိးအဘျိနၤ မ့ၢ်ဒ်သိးပယီၤကျါယူၢ်ထီၣ်လၢ်လၢအခိၣ်လံန့ၣ်, မၤလၢဒီးတံၤတဘိန့ၣ်, အန့ၣ်ပဟဲက့ၤကဲပှၤမၤညၣ်လၢ, အန့ၣ်, ကဲတၢ်တဝီလီၤနီၤ. ဒၢးမဲာ်ညါတဘိန့ၣ် ညၣ်ဝံၤဘိတမ့ၢ်ထုးဒီး ကၤလံၤတဲ တီယၤကၤစၢ်နၤစံးဘၣ်, အိၣ်တဂၤအါယိာ်, ပှ့ၤပှ့ၤပှ့ၤဖဲခါ, ဘၣ်အါထီၣ်အါထီၣ်, တမ့ၢ်အဖီဘျုးနဘၣ်ပာ်လီၤ မီကိၣ်နဘၣ်ယူၢ်ထီၣ်ဒ်သိး အဝဲလၢနဂၤပာ်လီၤ မီကိၣ်ယူၢ်ထီၣ်ပာ်လီၤ မီကိၣ် ပာ်ပူၤလၢအယံၤန့ၣ်, ပာ်လီၤတၢ်ခီၣ်ထံးနကွၢ် ပာ်လီၤဝဲလၢအခီၣ်ထံး မီကိၣ်ကၠီၤလီၤ. ယဘၣ်လီၤတဲာ်ဃုာ်ညါနတၢ်ဘၣ်အမဲာ် မ့ၢ်ဝဲညါနဘၣ်ဖးကၠီၤခံနီၤ, မ့ၢ်ဖးဂၤစ့ဘ့ၣ်န့ၣ်. ဖီဘျုးတီၢ်ဘံ, ပပ့ၤ တံၤတရၣ် တံၤတရၣ်, ယဲဒၣ်ညါနထံၣ်လီၤတဘၣ်နခွါပူၤ နက့ပူၤဘၣ်, ဟဲတုၤမး, တဘၣ်, နခီၣ်ကၠိနသးယဲၢ်ၡ့ဖဲန့ၣ် နကီၢ်လၢပခုဖဲန့ၣ်, နခီၣ်ကၠိနသးတဘျီ မ့ၢ်တီၢ်ဖဲန့ၣ် တၢ်နၢ်ပူၤညါဒ်ဖဲန့ၣ်ခါဘၣ် အိၣ်လၢပခံဧါ, လၢကလါမံကၠီခံဧါ, လီၤတတဲာ်လီၤဘၣ်ဒီး, မၤလိဝဲကဖဲဧါ, တၢ်ယူၤ, ဘၣ်ယၤ, ဘၣ်လံ, ဘၣ်ခီဒံးမး, ဘၣ်ခီဒံး, ကပျၢ်န့ၣ်, အပျီမးပျီလီၤ, ယတဲတၢ်န့ၣ်လံကုတဒုခံဒုလံအခီန့ၣ်, ဒီးယၤဒ်တၢ်ဝံတဂ့ၤလိာ်လၢမါန့ၣ်က့ၤ တၢ်လဲၤမၤအီၣ်ညါ, နတၢ်ဝဲယံၤထၢၣ်ဘၣ်နတၢ်လဲၤ, ဝဲတအဲၣ်, တအဲၣ်, တအဲၣ်, ပှၤလၢယဲ, ပတၢ်ဟးထၢၣ်အီၤမညီတၢ် ဖဲယဲ, ယဒိၣ်န့ၣ်လံ ယတၢ်ဟးထံၣ်ဘံအီၤမညီ, အံၤနီၤ ပဟးကွၢ်တၢ်ဝဲ ပဟးဘံအီၤဃုာ်ဒဲးတၢ်နီၤ, ပလဲၤ ပနၢ်ဘီပတၢ်, နတၢ်အီၣ်ညၣ်ဖဲလဲၣ်ခါလဲၣ်, နအီၣ်ညၣ်ဆၣ်ဝဲ, ဒီးယၤကၠီၣ်လီၤလီၤ, အအံၤနမါဒီး ပှၤညၣ်, ဖဲလၢနကၠီၣ်လီၤနီၤ, ဒ်ဒီးပဘၣ်အီၣ်လံဖျီၣ်ခါဒီးနညၣ်ခါ, ညၣ်ခါကိၢ်န့ၣ် ညၣ်ခါကိၢ် အခါခီယၤ, အညၣ်တမံၤခါလီၤ, အညၣ်တမံၤခါလၢ ယထၢၣ်ညၣ်ခါကိၢ်ဒီး အဘၣ်ထဲခီခီ, ခါန့ၣ်ဂၤတမူဘူအမူ အဃံအိၣ်နဟါ, ညၣ်ချၢလၢ အဃံအိၣ်, ယဲဒၣ်တဲမ့ၢ်ထံၣ်လၢ တၢ်ကဲအီၤညၣ်ချၢလၢ ညၣ်ခါခိၣ်မ့ၢ်ကီးဖဲလဲၣ်ခါ, ညၣ်ခါခိၣ်ဘၣ်တထံၣ်လၢဘ့ၣ် တၢ်ဖံတလံဖိခါယၤ, အဘၣ်ဘ့ၣ်အခိၣ်တၢ်ဖံ, ကဘီယူၤ, ကဘီယူၤဟဲနီၤ. ကဘီယူၤဟဲဝဲ ပကယူၤဒၣ်လၢဘုကျါ. တဲ လၢတံၤတၢ်ထီၣ်ဃာ်, ဘၣ်လံဧါ. ယတဲအံၤ, မ့ၢ်ထံၣ်လၢညၣ်ခါခိၣ်, ပတီၢ်ညၣ်မးဘၣ်ဒဲး, ယဒီးဝၤထီၣ်လီၤတၢ် ခွါအံၤခံဘ့ၣ်ဒီးက့ၤပက့ၤ, ဝၤထီၣ်လီၤခွါခံဘ့ၣ်ဒီး, တၢ်ထၢဂၤတံၢ် တၢ်ပထၢတဘၣ်ဘၣ်န့ၣ် ပမၤတသ့ၣ်ညါညၣ်ဒီး က့ၤခွဲးဃံအီၤလီၤညၣ်အန့ၣ်, ညၣ်ခါခိၣ်ဘၣ်န့ၣ်အဃံအိၣ်အါနၤ, ညၣ်ခွဲးလၢ်ဂၤဃံအိၣ်အါနၤ, ဝံၤဒီးညၣ်တထံၣ်အပူၤဝံၤအီၤဒီး ဒၣ်ဂၤလၢယၤလၢ တၢ်တအဲၣ်အံၤ, ဝဲယခါပံၤဘၣ်ထံၣ်ညၣ်ခွဲးလၢ ပှၤလဲၣ် ညၣ်ညၣ်ဖိခါမ့ၢ်အီၤဃံအါနၤ, အဃံဒိၣ်ဘၣ်နီၤ, ယသးထွဲက့ၤလၢနခါတၢ်ပကိးညၣ်မံၤလၢနဘၣ်. စဲးခိၣ်ဒီးဘ့ၣ်လၢ်ဒီး, ပာ်တူၢ်အီၣ်ခွဲးအီၤ, ပာ်တူၢ်အီၣ်ခွဲးအီၤပတံၢ်နတၢ်ဘၣ်. ပာ်တူၢ်အီၣ်ခွဲးအီၤမ့ၢ်တၢ်တဝံၤဘၣ်. ကွၢ်လံ, တၢ်နကိးညၣ်ခါခိၣ်ဝဲန့ၣ်, ညၣ်ခါခိၣ်န့ၣ် ယခွဲးက့ၤအီၤမးတဘၣ်လၢအအိၣ်အါဘၣ်. ညၣ်ပဟံၣ်အီၤပတံၢ်တၢ်ပှဲၤညါ, ပှၤလဲၤပဟံၣ်အီၤပတဲတၢ်ပျးန့ၣ်, လဲၤဘၣ်, ပဟးအီၣ်လၢမံၤမံၤဒဲးလီၤ တဲက့ၤကဲတမံၤဘၣ်, ဘၣ်လံ, ယွၤတၢ်ဒဲးနတၢ်ခါတၢ်မုာ်အယွၤလီၤ, ကွၢ်လံ, ဘၣ်လံ, တၢ်ဘံၣ်တၢ်ဘိနီၤ ယဆိၣ်ဂ့ၤဝဲမုၢ်မးန့ၣ် အါအါနီၤ, အကတၢၢ်ကွၢ်ဘၣ်ကွၢ်လံ ပပှဲၤအံၤဒီး ဘၣ်တၢ်က့ၤအတၢ်ဘျုးတၢ်ဖှိၣ်လၢယဆိၣ်ဂ့ၤနီၤ, အအံၤနတၢ်ပဟဲဟံၣ်အီၤ အတံၤပက့ၤလံ, တၢ်ဘျုးနီၤ ယဆိၣ်ဂ့ၤ, ကွၢ်လံ, ပတၢ်ဟဲကွၢ်ဒီးလီၤနီၤ ဘၣ်ဖး, ပမၤလိတၢ်ဘၣ်ပစိာ်အီၤ ဘၣ်ဖးဟံၣ်အီၤဃုာ်ဒီးဝဲညါဒီး ဖဲက့ၤတုၤလၢသထ့ကု, လၢတခီပှၤလၢကၠိဖဲစ့အမဲာ်ညါလံဘၣ်နီၤ, အကလဲၤလၢဟီၣ်ခိၣ်ဂီၤဘၣ်ဖဲက့ၤစိာ်ဒီးန့ၣ်, ညါန့ၣ်တပူၤ မၤကဆှီညၣ်ဖိဝံၤလံ ပကကၠီအီၤလီၤလီၤ, ဒီးအသဘံၣ်ခါမးတပျီ, အသဘံၣ်ပျီမ့ၢ်တလၢာ်နာ်က့လီၤဒီးနီၤ, ဒ်ဒီးတၢ်တုၤကျါန့ၣ် အကိာ်ပူၤချ့ပသံလီၤ, ဟဲစိာ်ဟံၣ်ကမူၤယိတယါမဲာ်အစိာ်ဟဲစိာ်ခဲလၢာ် နီၤအံၤပမၤညၣ်နီၤ ပမၤဃးဒီးကိာ်ကမူၤဝံၤလံလီၤ ပကကၠီဘၣ် ပကမၤဆံးယံာ်နီၤ, ပမၤဃး ကၠၢနန, ဘၣ်မၤဆံးခဲယၤ, ညၣ်ဖိကၠီ ညၣ်ဖိကၠီနီၤ မုၢ်ကပဟဲက့ၤကၠီဝဲဒၣ်ညၣ်ဖိ ပဟဲက့ၤပျံၤအီၤပှၤညၣ်ဖိ ပက့ၤကၠီဝဲဒၣ်စ့, မ့ၢ်ပကအီၣ်ပကမၤလၢဆံး, ဘီရဲၣ်ဘီရီၣ် ခါန့ၣ်မံလံ, မံလံတခါလံ, ကစိယဲၢ် ပက့ၤကၠီက့ၤကစိယဲၢ် အကၠီမံန့ၣ်နီၤ ကၠီမံဘၣ်ပကအီၣ်လီၤ ပလူၤထံလူၤမံဘၣ်ပကအီၣ်လီၤ, တၢ် မ့ၢ်အဂ့ၢ်ဒ်အမ့ၢ်မး, ပလဲၤလၢ ပလဲၤပျံၤအီၤ ညါတၢ်လၢတထ့ကွံာ်ဝဲ ပဟဲက့ၤကၠီနီၤ ကၠီဝံၤဝဲပကအီၣ်လီၤ, အဘဲသ့တၢ်, ကဲမုၢ်ဟါဘၣ်နဘၣ်ကၠီလီၤတကဲကဲလၢခါန့ၣ် ကစိယဲၢ်ကၠီ, အံၤနကွၢ်ယၤစုဒ့ခါလၢညါကၤ တၢ်က့ၤ, ယမၤဆံးယဖျၢၣ်ဘဲဂၤ, ကစိယဲၢ်ခါန့ၣ် နဘၣ်အီၣ်က့ၤ ဖီၣ်ထူဖိခါန့ၣ်, အကစိယဲၢ်ဒီထၢနီၤ တလဲၤဖျိလၢဟီၣ်ကဝီၤ, ဘၣ်ကဘ့ၣ်နီၤ, ဒီးန့ၣ်ဟဲက့ၤစံးလီၤလၢမံယါဘ့ၣ်နီၤ မံယါဘ့ၣ်ဘၣ်, ဟဲက့ၤစံးလီၤစဲကဲဘၣ်လဲၤတုၤလၢ, အန့ၣ်န့ၣ်ပဟးဘၣ်ဒံးပခီၣ်ဒံး, ဘၣ်န့ၣ်, နပျံၤထါထီၣ်တဲာ်တထီၣ်တဲာ်ကွၢ်လီၤ, မ့တမၤလၢ ညါယံာ်လၢဒ် ညါယံာ်လၢနက့ ပျံၤထါမ့ၢ်ထီၣ်တဲာ်ဝဲန့ၣ် နဃိတဘၣ်လၢၤဘၣ်, ဒီးပက အန့ၣ်ဘၣ်ကွၢ်မ့ၢ်အန့ၣ်, တဲသရၣ်မုၣ်ကံၣ်ဒီးနနၢ်ဆံးမးတပာ်ဂ့ၤ, မ့ၢ်တုၤလီၤနတၢ်လွံၢ်ဂၤဘၣ်နတၢ်မူတဂၤ, ဘဲဒၣ်နီၤ, အဘဲ ကီၢ်တၢ်ဘ့ၣ်ညၣ်, ညၣ်ပံလၢဘ့ၣ် ဖးလုၢ်ထံ, အမံဂၤ, တဘၣ်, ဘဲညၣ်ဖိကီၢ်ဂၤ, အမံမး မံမး, နီၤ, အတိၢ်တၢ်, အဆံးဝဲငါအံသးဟီ, လၢဘၣ်, နထၢၣ်န့ၣ်ထံနၤ, ထၢၣ်န့ၣ်နၤ, တၢ်ဆံးက့ၤတၢ်မံလံ, တၢ်မံ, နညၣ်ဖိကၠီဒံဧါ, နဒၣ်ကံ, ဟဲမး, ဟဲ, နတဂၤလၢ်, အသးဘဲ, နမ့ၢ်အီၤနးတနၤဟဲ, အကလီလီၤငါ, ငါအီၤလၢကိးဘ့ၣ်ဘ့ၣ်အကိး, ငါဖိဖးကိး, နကတဲနၤ နအီၣ်ဒ်န့ၣ်န့ၣ်လီၤ နအီၣ်ဒီးအဃံန့ၣ် အဃံတအိၣ်ကဆီဘၣ်, သ့ၣ်ညါခွဲးလၢ်နီၤ, အကဲန့ၣ် တမ့ၢ်ထီၣ်လၢညၣ်ခးခိၣ်ဘၣ်ညါက, အညၣ်ခွဲးလၢ်န့ၣ် အဃံတအိၣ်ဘၣ် ဝဲထီၣ်လၢညၣ်ခွဲးလၢ်ဘ့ၣ်ဒိၣ်, မ့ၢ်နက ထဲအီၤ, နတဲ ညၣ်ဖိဃံတအိၣ်ဘၣ် တဟးဒုးလီၤလဲၣ်, တဲဒ်သိး ညၣ်လၢ်ခါဃံအါဘၣ်ဒ်န့ၣ်န့ၣ် ဃံအါဃံကၢ်မး, တဲဒ်စဟါဒ်ပတီၢ်ပနၢ်ပပၢၢ်ဒ်, နဟဲတိၢ်လိတၢ်လံ, အဆိယဲ, နညၣ်ဖိကၠီဟဲ အမံၤကဲ, အမံၤကဲ, ယက့ၤမ့ၢ်က့ၤကၠီအီၤလိဒဲမ့ၢ်န့ၣ်, ယီၤ, ယီၤ, က့ၤ, ကၠီဒဲမ့ၢ်နၤ, ထိတၢ်မံနီၤ, တၢ်စံးပလ့ပလ့, တၢ်ဘျုးတၢ်ဖှိၣ်နီၤ, တဲနမိၢ်တၢ်ဘျုးလီၤ, တၢ်မ့ၢ်ဒဲတၢ်မနုၤ, ညၣ်ဖးတၢ်မနုၤ, က့ၤအီၤဒဲညၣ်ဖိန့ၣ် နမံသးနဖံဧါ, ဟါ, နမံလၢတၢ်ဘၣ်အသရၣ်, လီၤလဲၤနတၢ်လၢဖိ, ဘၣ်မူဟဲဟံးက့ၤအဖိမးကဖဲလဲၣ်, ယဒဲနကွၢ်လၢကွၢ်ဒံး, ကျီဘၣ်ဖုကၢ် အဆံးတံၢ်နီၤ မ့ၢ်ကမၤလီၤတစဲး, ဒီးဘၣ်မ့ၢ်တရီတၢ်, တရီ, ကတုၤလဲၣ်, တရီပီၤတုၤ, အဘဲလၢကစုယၤလီၤ, ဘဲမ့ၢ်ကစုယၤနီၤ, ကစုယၤဒီဘူးကမ့ၢ်, မၤတိၢ်လၢအါဘၣ် ကၠီ, တိၢ်ဖိဒိၣ်ထီၣ်ဘဲ, ညီကမီၤဖုဘၣ်ဃီညၣ်ဖိကၠီဃီဘၣ်, ကမၣ်ဒီးဘၣ်လၢဖးအံၤလၢပထီၣ်ကၠိညါဃီအီၤလီၤ လၢပထီၣ်ကၠိညါဃီဘၣ်, လဲၤပှ့ၤအီၤမးလၢ ပျိဖိဖီခိၣ်ဘၣ်, လၢတမီၤသ့ၣ် အသိးလၢ ခါန့ၣ်ကပၤဖျၢၣ်, ဘၣ်တိၢ်ဒုးနၤ, အသိးစိလၢပၢ်က့ၤအီၤမးလၢခါန့ၣ်ကပၤဖျၢၣ်, ကွၢ်လဲၣ်ညါခါ, လၢ တၢ်ဆါဟံၣ်ကပၤဖျၢၣ်, လၢတီအူနၤ, တီအူနၤ, တၢ်အူတၢ်ဆါဟံၣ် တၢ်ဆါဟံၣ်ဖျၢၣ်ဖျၢၣ် လၢတၢ်သံကွၢ်ကပၤနၤ, ဒၣ်အိၣ်ဒံးလီၤ, ကွၢ်လဲၣ်, လၢညါန့ၣ်ယၤဒဲးမးစံးန့ၣ်, ပဟးလၢတီအူဒီးတခီပၤဘၣ် ဟးဆၢက့ၤန့ၣ်, တၢ်အီၣ်တၢ်ဆူၣ်တဆူၣ်ဘၣ်, အီၣ်တၢ်မူခိၣ်စူၤယဲန့ၣ် အိၣ်ဘှံးတစဲးအီၣ်စဲးဒၣ်, လၢစယၤနၤက့ စယၤလၢပထံၣ်နီၣ်အီၣ်တၢ်မနုၤ, ဟ့ၣ်ထိၣ်, ဟ့ၣ်ထိၣ်, ဘၣ်တပီၣ်ဆံးပာ်ဒံး ဟဲက့ၤစီၤပီၣ်ဆံးန့ၣ်, ခဲချီပ့ၤနီၤ, တၢ်မံၤတၢ်ခွဲး, ဒုးတၢ်ပှ့ၤဒိၣ်မး, ပျဲပှ့ၤဒုးတၢ်တဖျၢၣ်, မ့ၢ်ဟဲက့ၤအီၣ်ခိၣ်သူဒုးတၢ်လၢ ကိၢ်ဂီၤမုၢ်အဖီလာ်, ဘၣ်တကျ့ၤပာ်ဂ့ၤ ဟဲက့ၤဒီးဆီၣ်ကီမး ဆီၣ်ကီလၢကါခိၣ်လၢ အထံၣ်ပစဲက့ၤမး, ပိာ်န့ၣ်ပတီၢ်လၢကျဲမုၢ်ခိၣ်ဘၣ် ပလဲၤအီၣ်လၢ ကျဲဖီလာ် ကိၢ်ဂီၤဖီလာ်ဘၣ်, ထံၣ်လၢအဖိမုၣ်အစဲက့ၤ ကိးဒီးဆီၣ်ကီမး ဆီၣ်ကီလၢကါခိၣ်ဘၣ်, ဟဲက့ၤဒီး လၢငါ, ဖါထူတၢ်တဖျၢၣ်ဃုထီၣ်နီၤ, ဘၣ်မၤလီၤတၢ်ဖိတၢ်လံၤလၢလဲၤဖးခိၣ်, တၢ်ပှံၤခိၣ်, ဘၣ်ပၢ် တၢ်ပှံၤတၢ်ခိၣ် ဘၣ်တၢ်ပှံၤခိၣ်, မ့ၢ်က့ၤဖီလာ်လၢထံၣ်ဘၣ်နဘူး က့ၤဖီလာ်လၢကိၢ်ဂီၤဖီလာ်, မၤနုၤတၢ်ယဖိဖျၢၣ်န့ၣ် ဟးဂီၤမ့ၢ်တၢ်ဟးဂီၤန့ၣ်, အဂီၤဟီၣ်တံၤခဲ တနၢ်ဘီပတၢ်သးဘၣ် ပံၤလီၤ, အဟဲကစၢ်ခွါမ့ၣ်အူမး ကစၢ်ခွါမ့ၣ်အူပံၤ, တီအူန့ၣ်မ့ၣ်အူမ့ၢ်ပံၤဘၣ်န့ၣ် မ့ၣ်အူတဟဲလၢၤဘၣ် ခါန့ၣ်မ့ၣ်အူမ့ၢ်ပံၤန့ၣ်ဟဲယဲ, ဝဲကီးနၢ်ခီဒုးဝဲ မ့ၢ်တကျိၤတၢ်, ဘၣ်ပိာ်ဝံၤနီၤ, ဘၣ်ခဲမုၢ်ဆ့ၣ်ဂၤန့ၣ် အသးမၤဒုးအီၤဒီးပှၤကိးလၢတီတခီလီၤ, ခဲမုၢ်ဆ့ၣ်န့ၣ်မၤဒုးအီၤပှၤမ့ၢ်, ကနၣ်ကးဒုးအီၤပှၤဆီတဘ့ၣ်, လဲၤ မ့ၢ်ဟဲက့ၤတဘျီန့ၣ်ဆီတဘ့ၣ်ဒၣ်ဘၣ်လၢနၤ, အမုၢ်ကနီၤခါန့ၣ်တထံၣ်ဘူးဆီဘၣ် ဘျီမ့ၢ်ဟဲက့ၤ အတၢ်တူၢ်လိာ်မ့ၢ်န့ၣ်ဆီညါ, အကမုၢ်ကနီၤ အပမ့ၢ်မုၢ်ကနီၤတပံၤလၢဃါဝဲလီၤ, အကဘျီဖိနီၤ နပာ်ဝံၤ ဒီးဖိခိၣ်လၢဒီးညါဖိကးမ့ၢ်ကဲခါ, တစူၢ်တၢ်ဘျုးနီၤ, မ့ၢ်ဒံး, ပှ့ၤနတၢ်ကးဒီနံၤလၢ်လၢ်, အမ့ၢ်န့ၣ်, ခမ့ၢ်လီၤ, ဘၣ်အီၣ်တၢ်မနုၤ တဘၣ်ဟးတ့ယၤဘၣ်, တဘၣ်ဟးတ့, အမံမး, နတၢ်ဘီထဲန့ၣ်န့ၣ်, အမံနီၤ မံနီၤ, မၤတၢ်ကၠီၤတၢ်မၤတၢ်လၢအီၤဒံး, အဝဲကၠီၤဂၤတလၢအီၤဘၣ် ကစဲးအီၤဒၣ်အကါနီၤ, တၢ်ဘၣ်မ့ၢ်မံမံကၠီၤပှဲၤနမၤတလီၤကဲမး, နတၢ်မံမးနတၢ်တကၠီဘၣ်အံၤ နတၢ်ယၤတုၤနလိၤ မ့ၢ်ဒီးထိၣ်ဖိညၣ် ကဖီထိၣ်ဖိညၣ်, တၢ်တၢ်မ့ၢ်ဒီးယၤလဲၣ် ကၠီၤတၢ်တလၢဒုးဘၣ်တၢ်ဒီးထိၣ်ဖိညၣ်, အယဲၢ်မံမးန့ၣ် ကွၢ်နတၢ်တုၤထံၣ်တၢ်မံမးဒိၣ်မးနတၢ်တကၠီဘၣ်, ကွၢ်အတဲဝဲတမံၤဘၣ် ဝဲနာ်က့ပျီၤဝဲဒၣ်လၢမဲာ်ညါ, တနၢ်ဘီတၢ်, ကၠီမုၢ်ကကစူၤယၤဂၤမ့ၢ်အါကဲ, အကစူၤယၤဂၤဘၣ်တၢ်, ပမၤတအီၣ်ဘၣ်နီတမံၤတဲတဂ့ၤ, တၢ်တအီၣ်ဘၣ်နီတမံၤဘၣ်, တအီၣ်ဘၣ်ဘၣ်, တကဲမး, တကဲမး, တကဲဖိ, နီတကဲလၢကစူၤယၤန့ၣ်, နီတကဲလၢကစူၤယၤဒီးတကၠီၤ, နီတကဲလၢနညၣ်ဃ့အီၣ်အံၤကစူၤယၤ လၢခံက့ယဲၢ်ကၠီၤပ့ၢ်မ့ၢ်ကဲခါန့ၣ်, နံၤကမၤတအီၣ် အအီၣ်တအီၣ်ပကက့ၤကွၢ်က့ၤလၢတၢ်ဂီၤမူ, အမ့ၢ်ပံၤလၢနၤ အဝဲကဲသးအီၣ်ဝဲတဖျါမး, ကပ့ၢ်လၢနၤ,